လၢအဂ့ၤကိးဂၤဒဲး, တၢ်ဒိၣ်ဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး မိၢ်ပၢ်ဒီပုၢ်ဝဲၢ်လၢထံဂုၤကီၢ်ဂၤသ့ၣ်တဖၣ် ကမ့ၢ်ဝဲဒၣ်နံၤလၢအဂ့ၤ, ဒီးတနီၤကမ့ၢ်ဟါလၢအဂ့ၤ, ဒီးတနီၤကမ့ၢ်နၤလၢအဂ့ၤန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးကစၢ်ယွၤဒိၣ်မးလၢ ပဒိးန့ၢ်ကဒီးတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်ယွၤ, ဒီးရ့လိာ်မုာ်လိာ်ပသးဒီးအီၤန့ၣ်လီၤ. ဒီးတဂီၤညါအံၤနီၤ, ဒ်ပနီၢ်သရၣ်မုၣ်လၢပလီၢ်ဆ့ၣ်နီၤဖးဖျါထီၣ်ဝဲဒၣ် ဝံယၡါယၤအဆၢဒိၣ် 58 အဆၢဖိ 6-7 အသိးန့ၣ်နီၤ, ယပာ်လီၤယဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် တၢ်ဒုၣ်တၢ်အီၣ်လၢအဘၣ်ယွၤအသးန့ၣ်လီၤ. တၢ်ဒုၣ်တၢ်အီၣ်လၢအဘၣ်ယွၤအသးန့ၣ်လီၤ. တနံၤညါအံၤ မ့ၢ်စ့ၢ်ကီးဝဲဒၣ် ပမိၢ်တၢ်အိၣ်ဖှိၣ်စီၤတံၤသီ အတၢ်ဒုၣ်တၢ်အီၣ်မုၢ်နံၤအသိးန့ၣ် ပသးအိၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢတၢ်ဂ့ၢ်ဖိလၢအမ့ၢ်ဝဲဒၣ် မ့ၢ်ကတၢ်ဒုၣ်တၢ်အီၣ်လၢအဘၣ်ယွၤအသးန့ၣ်လီၤ. ဒီးပမ့ၢ်ကွၢ်န့ၣ်နီၤ, ပှၤတဂၤဘၣ်တဂၤန့ၣ် အဝဲသ့ၣ်ဒုၣ်တၢ်အီၣ်န့ၣ်အိၣ်ဒီးအရည်ရွယ်ချက်ပေါ့နော်, အတၢ်မုၢ်လၢ်တဂၤတမံၤတမျိုးန့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်စ့ၢ်ကီး စီၤမိၤၡ့ အဝဲဒုၣ်တၢ်အီၣ် ဒ်သိးကထံၣ်ဒီးကစၢ်ယွၤ ဒ်န့ၣ်အသိးကမၤန့ၢ်ဝဲဒၣ်တၢ်မၤလိာ်တဖၣ်အဂီၢ်န့ၣ် အဝဲဒုၣ်တၢ်အီၣ်န့ၣ်လီၤ. တကးဒံးဘၣ် စီၤဒၤဝံး အတၢ်ဒုၣ်တၢ်အီၣ်န့ၣ်နီၤ, ဒ်သိးအဖိခွါဖိကအိၣ်ဆူၣ်ထီၣ်အဂီၢ်မ့ၢ်နီၤ, ဖဲပထံၣ်အဝဲဒုၣ်တၢ်အီၣ်န့ၣ်လီၤ. ဒီးနီၢ်အ့စတၢ်, နီၢ်အ့စတၢ်တၢ်ဒုၣ်တၢ်အီၣ်န့ၣ် ဒ်သိးအပှၤကလုာ်သ့ၣ်တဖၣ်န့ၣ် ကထူၣ်ဖျဲးလၢတၢ်မၤဟးဂီၤအဂီၢ်, ပမ့ၢ်ဖးနီၢ်အ့စတၢ်ပူၤန့ၣ် ပကထံၣ်ဘၣ်ဝဲဒၣ် ခီဖျိလၢအဝဲသ့ၣ်အပှၤကလုာ်သ့ၣ်တဖၣ်န့ၣ် ကထံၣ်ဘၣ်ဒီးတၢ်ကီတၢ်ခဲတၢ်မၤဟးဂီၤအဃိသတးန့ၣ် အဝဲသ့ၣ်ဟ့ၣ်လီၤအကလုၢ်လၢကဘၣ်ဒုၣ်တၢ်အီၣ်ဒီးဒုၣ်တၢ်အီၣ်သကိးန့ၣ်မ့ၢ်နီၤ, တၢ်ဒုၣ်တၢ်အီၣ် ဒ်န့ၣ်အသိးစီၤပၤယဟိၤၡဖးမ့ၢ်နီၤ, ဒုၣ်ဒါသ့ၣ်တဖၣ်ဟဲဝးတရံးအီၤအဆၢကတီၢ်န့ၣ် အဝဲဒီးအပှၤမ့ၢ်နီၤ, အပှၤကလုာ် ပှၤယူဒၤဖိသ့ၣ်တဖၣ်န့ၣ် ဒိးစံးပြံသွါ, လံာ်စီဆှံပာ်ဖျါထီၣ်ဝဲဒၣ် အဝဲသ့ၣ်တဖၣ်ဒုၣ်တၢ်အီၣ် ဒ်န့ၣ်အသိးနီၤ, ပကထံၣ်ဘၣ်လၢစီၤဒၤနံးယ့လး ဖဲလၢစီၤပၤမ့ၢ်နီၤ, မၤကတနံၤပတဲ ကဘၣ်ဖးဝဲဒၣ်တၢ်မံမီၢ်ဆၢကတီၢ်န့ၣ်နီၤ, အဝဲဒုၣ်တၢ်အီၣ်န့ၣ်လီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီး ပှၤနံၤနဝ့ဖိသ့ၣ်တဖၣ်န့ၣ်နီၤ, စီၤယိၤနါလၢတဲအီၤလၢ ကစၢ်ယွၤကစံၣ်ညီၣ်အီၤလီၤန့ၣ်နီၤ, အဝဲသ့ၣ်တဖၣ်အိၣ်ဒီးတၢ်ပီၢ်ယၢ်လီၤသး အိၣ်ဒီးတၢ်ဒုၣ်တၢ်အီၣ်လၢကစၢ်ယွၤအမဲာ်ညါန့ၣ်လီၤ. ဒီးပမ့ၢ်ကွၢ်ဖဲမးသဲအဆၢဒိၣ် 4 န့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ခရံာ်ဒ်သိးကမၤနၢၤမုၣ်ကီၤလံၢ်အဂီၢ်န့ၣ် ဒုၣ်တၢ်အီၣ်န့ၣ်လီၤ. ပထံၣ်ဘၣ်လၢတၢ်ဒုၣ်တၢ်အီၣ်န့ၣ် အိၣ်ဝဲဒၣ် လံာ်စီဆှံပာ်ဖျါဝဲဒၣ် အိၣ်ဒီးအဝဲသ့ၣ်အတၢ်မုၢ်လၢ်အတၢ်တိာ် ရည်ရွယ်ချက် တဂၤတမံၤတဂၤတမျိုးပေါ့နော်, ဒီးမ့ၢ်တၢ်လၢ ဆှၢထီၣ်အသးဆူကစၢ်ယွၤအအိၣ်မ့ၢ်နီၤ, ဒီးတနီၤနီၤန့ၣ် ဒုးဝဲဒၣ် 1 သီ, တနီၤနီၤန့ၣ် 3 သီ, တနီၤနီၤန့ၣ် 4 သီ, တနီၤနီၤ 7 သီ, တနီၤန့ၣ် 21 သီနီၤ, တနီၤနီၤန့ၣ် အသီ 40 ဒၣ်လဲာ်အိၣ်ဝဲဒၣ်န့ၣ်လီၤ. အဃိသတးန့ၣ် ဒ်န့ၣ်အသိးန့ၣ် တဲပာ်ဖျါဒၣ်လၢတၢ်ဒုၣ်တၢ်အီၣ်န့ၣ် တနီၤနီၤန့ၣ် အဝဲသ့ၣ်တအီၣ်တၢ်နီတမံၤဘၣ်, တနီၤနီၤန့ၣ် အီၣ်ဝဲဒၣ်တၢ်ဒိးတၢ်လၣ်ဒီးအသါကၠံငါကၠံတအီၣ်ဝဲဘၣ်မ့ၢ်နီၤ, အီၣ်ဝဲထံ, ဒီးတနီၤနီၤန့ၣ် အီၣ်ဝဲထံန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီး ပှၤတနီၤန့ၣ် ပှၤတနီၤန့ၣ် တဲလၢဒုၣ်တၢ်အီၣ်ဘၣ်ဆၣ်မ့ၢ်နီၤ, တုၤမ့ၢ်လၢပဒုၣ်တၢ်အီၣ်လီၤန့ၣ် ပကဘၣ်ဒုၣ်တၢ်လၢကစၢ်ယွၤတဘၣ်သးသ့ၣ်တဖၣ်ခဲလၢာ်န့ၣ်လီၤ. ပမဲာ်သးချံအတၢ်ကွၢ်သ့ၣ်တဖၣ်စ့ၢ်ကီး တကြၢးဝဲဒၣ်န့ၣ် ပတကြၢးကွၢ်ဘၣ်. ဒ်န့ၣ်အသိးမ့ၢ်နီၤ, တၢ်ယူၢ်ဆၢယူၢ်ကတီၢ်သ့ၣ်တဖၣ် လၢပကရ့လိာ်ပသးဒီးကစၢ်ယွၤစ့ၢ်ကီး ပကဘၣ်ဟးဆှဲးအီၤ. ဒ်န့ၣ်အသိးမ့ၢ်နီၤ, ပှၤတနီၤနီၤန့ၣ် ယထံၣ်ဘၣ်လၢ ပထီၣ်ကၠိခါမ့ၢ်နီၤ, ပသကိးတဂၤ အဝဲဒုၣ်တၢ်အီၣ်အဆၢကတီၢ်န့ၣ် အဝဲဘါထုကဖၣ်မ့ၢ်ဝံၤလီၤန့ၣ် ဖးလံာ်စီဆှံတတီၤဖိမံၤန့ၣ် ကတဲာ်ကတီၤဃာ်ဝဲတၢ်အီၣ်တၢ်အီသ့ၣ်တဖၣ် လၢကအီၣ်ဝဲဒၣ်မ့ၢ်ဝံၤလီၤန့ၣ် မံတယုၢ်မံလီၤ ဒ်သိးမ့ၢ်နီၤ, အန့ၣ်အီၤန့ၣ် တဲဝဲဒၣ်လၢအစးရွှ့ၣ်, အစးရွှ့ၣ်မ့ၢ်နီၤ, ပတမ့ၢ်လၢပဒုၣ်တၢ်အီၣ်ဘၣ်နီၤမ့ၢ်နီၤ. အဃိသတးန့ၣ် တုၤမ့ၢ်ပဒုၣ်တၢ်အီၣ်လီၤန့ၣ် ပကဘၣ် တဲဝဲဒၣ် ပကဘၣ်ရ့လိာ်ပသးဒီး ယၤဒီးယွၤ, ယၤဒီးယွၤ ပကဘၣ်အိၣ်လီၤဒ်န့ၣ်လီၤ. ဒီးဖဲအံၤန့ၣ် ပကထံၣ်ဘၣ်လၢ တၢ်ဒုၣ်တၢ်အီၣ်လၢအဘၣ်ယွၤအသး လၢအပာ်ဖျါထီၣ်ဝဲဒၣ်လၢဝံယၡါယၤအဆၢဒိၣ် 58 အဆၢဖိ 6-7 အီၤန့ၣ်မ့ၢ်နီၤ, တဘီဘၣ်တဘီဖိ ပကပာ်ဖျါထီၣ် ပကဟ့ၣ်ဂံၢ်ဘါလိာ်ပသးန့ၣ်လီၤ. နီၢ်ကစၢ်ဒၣ်ယဲဒ်နၢ်ပၢၢ်အသိးမ့ၢ်နီၤ, ပအဲၣ်ဒိးဟ့ၣ်ဂံၢ်ဘါလိာ်ပသးန့ၣ်လီၤ. တၢ်တဘီန့ၣ် တၢ်ဃ့ၢ်လီၤကွံာ်တၢ်အၢအပျံၤမ့ၢ်နီၤ, တၢ်ဃ့ၢ်လီၤကွံာ်တၢ်အၢအပျံၤန့ၣ် ပထံၣ်ဘၣ်လၢ ပဝဲပှၤကညီသ့ၣ်တဖၣ်န့ၣ် အါတက့ၢ်န့ၣ် ပစၢဃာ်လီၤပတၢ်ကမၣ်မ့ၢ်နီၤ, တဘျီဘျီပှၤမ့ၢ်မၤတိၢ်တမုာ်သးတမုာ်ပှၤန့ၣ်နီၤ, ပဆိကမိၣ်လၢပသးပူၤဒီးပစၢဃာ်တၢ်ကမၣ်အိၣ်ဝဲဒၣ်မ့ၢ်နီၤ. အန့ၣ်အဃိသတးန့ၣ် ယနီၢ်ကစၢ်ဒၣ်ယဲစ့ၢ်ကီး ယလဲၤခီဖျိဘူးဘၣ်မ့ၢ်နီၤ, ဘၣ်မနုၤလဲၣ်ဆိုတော့ ဖဲလၢယသးစၢ်ဆၢကတီၢ်န့ၣ်နီၤ, ယဒီပုၢ်ဝဲၢ်တဂၤဟဲ, ဒီးဖဲန့ၣ်ယသးမၤ ဒ်သိးလၢပသးတမုာ်တပျီၤတၢ်ဂ့ၢ်တၢ်ကျိၤဖိအိၣ်မ့ၢ်နီၤ, ဖဲန့ၣ်ယစၢဃာ်ဘၣ်တၢ်ကမၣ် ကအိၣ်ညါနံၣ် 10 ဘျဲၣ်ညါမ့ၢ်နီၤ, အနံၣ် 10 ဘျဲၣ်တုၤလၢ န့ၣ် ယဖျိထီၣ်လံာ်စီဆှံကၠိ တုၤဒၣ်လဲာ်လၢယတဲဆၢယမိၢ်ဘၣ်နီၤ, ယတဲဆၢယမိၢ်လၢ ယမိၢ်န့ၣ် တဲယၤ သုဘၣ်ဝံသးစူၤ ဒ်လဲၣ်ဒ်လဲၣ်နာ်က့ ယတဲမိၢ် နၤန့ၣ်နအိၣ်လၢမုၢ်လီၤဒီး နဝံသးစူၤနံၤဘၣ်ဆၣ် ဝဲပအိၣ်လၢပုၢ်အလီၢ် ပဝံသးစူၤတကဲဘၣ် မ့ၢ်နီၤ. ဒ်သိးယစၢဃာ်ဘၣ်တၢ်ကမၣ် ဘၣ်ဆၣ်ကစၢ်သ့ၣ်ညါတသ့ၣ်ညါဒ်တဲတဘၣ်ဘၣ်. လီၤတုၤဒၣ်လဲာ်လၢ မ့ၢ်နီၤ လၢခံလီၤန့ၣ် ယပုၢ်န့ၣ်တဲယၤတဆီတဆီနီၤ, ယဖျိထီၣ်လံာ်စီဆှံကၠိ ဘၣ်ဆၣ်နာ်က့ သးတမုာ်ဘၣ်. မ့ၢ်နီၤ ဘၣ်ဆၣ်နာ်က့ လၢခံကတၢၢ်န့ၣ် မ့ၢ်နီၤ ယပီၢ်ယၢ်လီၤယသးအီၤ ဒ်လဲၣ်ဒ်လဲၣ်နာ်က့နီၤ ပကဘၣ်ပျၢ်လိာ်ပသးန့ၣ်လီၤ. ဖဲအံၤ တၢ်ဒုၣ်တၢ်အီၣ်လၢဘၣ်ယွၤအသးန့ၣ်ဒီး မ့ၢ်ဝဲဒၣ်တၢ်ဃ့ၢ်လီၤကွံာ်တၢ်အဲၣ်အပျံၤ မ့ၢ်နီၤ. ပမ့ၢ်စၢဃာ်ပှၤဂၤတၢ်ကမၣ်န့ၣ်ဒီး အလီၢ်အိၣ်လၢပကဘၣ်ဃ့ၢ်လီၤကွံာ် တၢ်အဲၣ်အပျံၤလၢပသးပူၤသ့ၣ်တဖၣ်, တၢ်အဲၣ်တၢ်သီ, တၢ်ထံၣ်ပှၤအဂၤ လၢ မ့ၢ်နီၤ တၢ်ထံၣ်ကမၣ်ပှၤဂၤသ့ၣ်တဖၣ်, တၢ်စၢဃာ်ပှၤဂၤတၢ်ကမၣ်သ့ၣ်တဖၣ်န့ၣ် ပကဘၣ်ဃ့ၢ်လီၤကွံာ်အီၤန့ၣ်လီၤ. ဒီးတၢ်ခံတခါတခါန့ၣ် တၢ်ဘ့ၣ်ကွံာ်တၢ်ဝံဃၢ မ့ၢ်နီၤ. တဘျီတခီၣ်န့ၣ် ပဝဲသ့ၣ်တဖၣ်န့ၣ် ပမ့ၢ်ပှၤကညီအသိးန့ၣ်နီၤ တၢ်ဝံဃၢ တဘျီခီန့ၣ် မ့ၢ်နီၤ ပထံၣ်ထဲတၢ်ကီတၢ်ခဲ အိၣ်ထဲတၢ်သူၣ်ကိၢ်သးဂီၤလီၤ မ့ၢ်နီၤ. ခဲမုၢ်ဆ့ၣ်အဂီၢ် ပကဘၣ်အိၣ်ဒ်လဲၣ်, ခဲမုၢ်ဟါအဂီၢ် ပကဘၣ်အိၣ်ဒ်လဲၣ်, ပဟးသူၣ်ကိၢ်သးဂီၤဒၣ် မ့ၢ်နီၤ. ပသူၣ်ကိၢ်သးဂီၤဒၣ် ပကဘၣ်တီၢ်လီၤလၢကစၢ်ယွၤအမဲာ်ညါ, ပကဘၣ်ဃ့တၢ် န့ၣ်န့ၣ်တအိၣ်ဘၣ်, ထဲပသူၣ်ကိၢ်သးဂီၤဒီး ပသးန့ၣ်န့ၣ် မ့ၢ်နီၤ ပတဲလဲၣ် ပှၤတဘျီခီ တၢ်သူၣ်ကိၢ်သးဂီၤမ့ၢ်အါထီၣ်လီၤန့ၣ် ပထံၣ်တၢ်န့ၣ် ပတဲတၢ်လၢကမၣ်စ့ၢ်ကီးလီၤ မ့ၢ်နီၤ. ဘၣ်ဆၣ်နာ်က့နီၤ လံာ်ဝံယၡါယၤတဲပှၤလၢပကဘၣ်ဘ့ၣ်လီၤကွံာ်ပတၢ်ဝံဃၢ, ဘၣ်မနုၤအဃိသတးလဲၣ်န့ၣ် ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 11 အဆၢဖိ 28 န့ၣ် တဲဒၣ် ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သု ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ကစၢ်ယွၤမ့ၢ်ဝဲဒၣ်ပှၤလၢအသ့ၣ်ညါပတၢ်ကီတၢ်ခဲ ဒီးမၤစၢၤပှၤထီဘိန့ၣ်လီၤ. အဃိသတးန့ၣ် တၢ်ဝံဃၢလၢပဝံအီၤ တဘျီဘျီန့ၣ် တၢ်ကိၢ်တၢ်ဂီၤကအိၣ်အါမံၤအါမံၤ အလီၢ်အိၣ်လၢပကဘၣ်ဟဲဆူကစၢ်ယွၤအအိၣ်, အဝဲ တၢ်ဝံဃၢမ့ၢ်အိၣ်ထဲလဲၣ်ဘၣ်ဆၣ်ကန့ၣ်က့နီၤ အဝဲမ့ၢ်ပတၢ်သန့ၤအလီၢ်, ဒီးမ့ၢ်ဝဲဒၣ်ကစၢ်လၢ ကဒုးအိၣ်ဘှံးပှၤလၢ ကဒုးအိၣ်ဘှံးပှၤမ့ၢ်နီၤ, ဝံထီၣ်ပတၢ်ဝံတၢ်ယိးသ့ဝဲတဂၤအဃိန့ၣ်နီၤ အလီၢ်အိၣ်လၢပကဘၣ်တီၤလီၤလၢအမဲာ်ညါ, ဒီးပကဘၣ်ဃ့တၢ်လၢအီၤန့ၣ်လီၤ. ဒီးတၢ်လၢခံတခါန့ၣ် တၢ်မၤထူၣ်ဖျဲးပှၤဘၣ်တၢ်မၤအၢအီၤနီၤ, ဒီးတၢ်မၤထူၣ်ဖျဲးပှၤဘၣ်တၢ်မၤအၢအီၤ ဒ်ယနၢ်ပၢၢ်အသိးနီၤ, ယနၢ်ပၢၢ်လၢ တဘျီဘျီန့ၣ်နီၤ တမ့ၢ်လၢပမၤအၢမၤနးပတီၢ်အီၤမး မၤကဲပှၤဘၣ်တၢ်မၤအၢဘၣ်နီၤ, ခီဖျိလၢပတၢ်ကတိၤအဃိသတးန့ၣ်နီၤ ဝဲသ့ၣ်တဖၣ် သးတမုာ်ဘၣ်, ဝဲဝဲန့ၣ်ပတသ့ၣ်ညါဘၣ် ပတဲဃီၤစဲး ဘၣ်ဆၣ်နာ်က့ ပှၤလၢအကွီၢ်ဘၣ်ဝဲတဂၤန့ၣ် ကွီၢ်ဘၣ်ဝဲမနုၤဖိညါဘၣ်နီၤ, လၢတၢ်မၤသကိးတၢ်အဖီခိၣ်နာ်က့ဘၣ်နီၤ, ပမ့ၢ်ကွၢ်လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, တၢ်မနုၤဝဲၤကျိၤတခါဘၣ်တခါဖီခိၣ်န့ၣ် ဖဲကနဲ ပတဲ ပှၤလၢအတဲတၢ်တဂၤဒုးတဲလီၤဖဲကနဲလီၤ, ဘၣ်ဆၣ်နာ်က့ လၢပကွီၢ်ဘၣ်တဂၤန့ၣ် ပကွီၢ်ဘၣ်ပံတလံအဃိသတးန့ၣ်နီၤ တဘျီဘျီလၢ ပတၢ်မ့ၢ်ကတိၤကမၣ်အဖီခိၣ်န့ၣ် အလီၢ်အိၣ်လၢပကဘၣ်ဃ့ပျၢ်ပသးမ့ၢ်နီၤ, ပဃ့ပျၢ်ပသး, ပမ့ၢ်ဃ့ပျၢ်မးဒီး တၢ်ဘၣ်လီၤဘၣ်စးကအိၣ်ဝဲဒၣ်န့ၣ်လီၤ. ဒီးလွံၢ်ခါတခါန့ၣ်နီၤ တၢ်မၤကၢ်ကွံာ်နီၢ်ယိၤဘိကိးဘိဒဲးနီၤ, ဖဲအံၤန့ၣ်နီၤ ယဖးအီၤဒီး တၢ်မၤကၢ်ကွံာ်နီၢ်ယိၤဘိန့ၣ် ယထံၣ်လၢ တဘျီဘျီန့ၣ် ပအိၣ်ဒီးတၢ်ပာ်ထီၣ်ထီပသးမ့ၢ်နီၤ, နီၢ်ယိၤဘိ တၢ်ပာ်ထီၣ်ထီပသး, ပထံၣ်လီၤ ပှၤတနီၤနီၤန့ၣ်အိၣ် ယမ့ၢ်မၤမး ယမ့ၢ်လဲၤမး ယမ့ၢ်အ့ၣ်ယၤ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 ဘၣ်နီၤ, ဘၣ်ဆၣ်နာ်က့နီၤ ဖဲအံၤန့ၣ် ဖဲလၢပဒုၣ်တၢ်အီၣ်အဆၢကတီၢ်န့ၣ် ပကဘၣ်မၤကၢ်ကွံာ် တၢ်ပာ်ထီၣ်ထီသးအနီၢ်ယိၤဘိသ့ၣ်တဖၣ်လၢပသးပူၤ, ဒီးပကဘၣ်လၢယွၤအမဲာ်ညါန့ၣ် ပကဘၣ် ပကတဲလဲၣ် ကအိၣ်ဒီးတၢ်ဆီၣ်လီၤသးမ့ၢ်နီၤ, ပကဘၣ်မၤကၢ်ကွံာ်တၢ် ဒီးတၢ်နီၢ်ယိၤဘိလၢအမ့ၢ်ယၤသ့ၣ်တဖၣ်န့ၣ်လီၤ. လၢခံတခါန့ၣ် နီၢ်ဟ့ၣ်နကိာ်လၢပှၤတၢ်သးဝံၣ်သးအဂီၢ်နီၤ, ဖဲလၢပဝဲပအီၣ်ဘၣ်အီဘၣ်ဆၢကတီၢ်န့ၣ်နီၤ ပကထံၣ်ဘၣ်လၢပှၤတအီၣ်ဘၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. တဲဝဲဒၣ် ပှၤတနီၤနီၤန့ၣ် ဒုၣ်တၢ်အီၣ်န့ၣ် အဝဲယံာ်ယံာ်ကဲ တၢ်အီၣ်တအီၣ်တဘျီစၢ်လၢအဝဲသ့ၣ်ကအီၣ်ဝဲန့ၣ် ပာ်ဖှိၣ်ဝဲဒၣ်ဒီးဟ့ၣ်ခီဝဲဒၣ်ပှၤလၢအဃုာ်ဃၢၤသ့ၣ်တဖၣ်န့ၣ်လီၤ. ပှၤလၢတအီၣ်ဘၣ်အီဘၣ်သ့ၣ်တဖၣ်န့ၣ်လီၤ. ဒီးဖဲအံၤန့ၣ်နီၤ နကိာ်လၢပှၤတၢ်သးဝံၣ်အသး, ဒီးဖဲအံၤန့ၣ် ယဆိကမိၣ်ဘၣ်နီၤ တၢ်သးဝံၣ်န့ၣ် တမ့ၢ်ထဲလၢတၢ်သးဝံၣ်တၢ်အီၣ်ဘၣ်. ပှၤတနီၤနီၤန့ၣ် လိၣ်ဘၣ်ဝဲဒၣ်တၢ်အဲၣ်, လိၣ်ဘၣ်ဝဲဒၣ်တၢ်ကဟုကယာ်, ပကွၢ်ဘၣ်ဝဲဒၣ် Mother Teresa, Mother Teresa နီၢ်ကစၢ်ဒၣ်ဝဲနီၤ, အဝဲန့ၣ် ဖဲလၢ တမျိးတမျာ်သ့ၣ်တဖၣ် ဟဲဒီး ဟဲ ဖဲန့ၣ်အခါအဝဲ လၢပကွၢ်ဘၣ်န့ၣ် အိၣ်ဝဲဒၣ်လၢအဝဲအိၣ်ဒီးတၢ်မၤဂ့ၤမၤစၢၤဝဲဒၣ်ပှၤဆူးပှၤဆါသ့ၣ်တဖၣ်အလီၢ်န့ၣ်နီၤ ပှၤဟဲဒိတကျိာ်ပဲတြီကကလီၤ. လီၤဖဲန့ၣ် အဝဲလဲၤအိးထီၣ်ဝဲဒၣ်, လဲၤအိးထီၣ်ဝဲဒၣ်လီၤန့ၣ်နီၤ တပာ်ဖျါဝဲတၢ်ပျံၤတၢ်ဖုးဘၣ်, တပာ်ဖျါစ့ၢ်ကီးဒီသးဘၣ်မ့ၢ်နီၤ. ဖဲန့ၣ်န့ၣ် တဲဝဲဒၣ် နတၢ်အီၣ်တၢ်အီလၢအအိၣ်သ့ၣ်တဖၣ်န့ၣ် ဟ့ၣ်ယၤခဲလၢာ်ဒီး ဖဲန့ၣ်န့ၣ် Mother Teresa န့ၣ် အိးထီၣ်န့ၢ်ဝဲတဂၤဒီး ဖဲနလိၣ်ဘၣ်န့ၣ်က့ၤစိာ်ဒီး ဒီးဖဲန့ၣ်န့ၣ် တမျၢ်ဝဲန့ၣ်တဲဘၣ်နီၤ တဲဒၣ် နသးကတဲတၢ်မနုၤဒ်လဲၣ်နီၤ. ဖဲန့ၣ် Mother Teresa န့ၣ် တဲဝဲဒၣ် thank you ဒီး ဒီးဖဲန့ၣ်တမျၢ်န့ၣ်န့ၣ်နီၤ မ့ၢ်လၢနတဲယၤ thank you အဃိသတးန့ၣ် သးကဟ့ၣ်ထီၣ်က့ၤနၤတဝာ် သးက့ၤစိာ်လီၤတဝာ်လီၤဘၣ်နီၤ. ဒ်န့ၣ်အသိး ယဖးဘၣ်တၢ်ဒိဖိတခါဘၣ်နီၤ ဖိ ပိာ်ခွါသးစၢ်တဂၤန့ၣ်ဒီး အဝဲဖဲလၢဟးတပူၤလၢ်လၢ်န့ၣ် ပှၤဆိကမိၣ်အ့ၣ်ဆိကမိၣ်ဆံးအီၤ ဒီးပှၤတနာ်န့ၢ်အီၤဘၣ်. တုၤဒၣ်လဲာ်လၢအဝဲဘၣ်နီၤ ပှၤလံလုၢ်ရှုအီၤအါလီၤန့ၣ် တုၤလၢလါဘ့ဘၣ်နီၤ လီၤန့ၣ်တုၤလၢကဲထီၣ်တမျၢ်န့ၣ်လီၤ. ဒီးဖဲန့ၣ်လဲၤလၢဖံတဂၤအိၣ်လီၤ အဝဲလဲၤတဲဝဲဒၣ် အဖံ နတအိၣ်စံးဒၣ်လဲၣ်ဘၣ်နီၤ တၢ်လၢအိၣ်ဒီးနၤခဲလၢာ်န့ၣ်ဟ့ၣ်ယၤ လီၤဖဲန့ၣ်လီၤ. အဖံန့ၣ်န့ၣ် အတၢ်ဟ့ၣ်လီၤတိၢ်တပီၢ်လီၤ တဲဝဲဒၣ် က့ၤ သးတိၢ်အိၣ်ဒၣ်တပီၢ်လီၤဒီး ဟဲက့ၤစိာ်က့ၤန့ၢ်သး 50 သးကဟ့ၣ်နၤ 50 နီၤဒီး က့ၤစိာ်ဘၣ်နီၤ က့ၤစိာ်ဒီး ဟ့ၣ်က့ၤသး 50 ဘၣ်နီၤ သးတိၢ်န့ၣ်အိၣ်တပီၢ်အံၤအလဲၣ်လီၤဘၣ်နီၤ. လီၤဖဲန့ၣ်န့ၣ်နီၤ ပိာ်ခွါသးစၢ်အံၤန့ၣ် ပီၢ်ယၢ်လီၤအသးဘၣ်နီၤ ဖဲလၢပှၤတနာ်န့ၢ်အီၤနီတဂၤဆၢကတီၢ်န့ၣ် ဖံသးပှၢ်တဂၤအံၤနာ်န့ၢ်အီၤနီၤ. အန့ၣ်အဃိသတးန့ၣ်နီၤ တိၢ်တပီၢ်အံၤန့ၣ် တဟံးလၢၤဝဲဘၣ်ဒီး အဝဲစံးဘျုးစံးဖှိၣ်ဖံတဂၤအံၤလၢအသူၣ်လီၤန့ၢ်အီၤတၢ်နာ်န့ၢ်အီၤဘၣ်နီၤ. ယထံၣ်ဖဲအံၤန့ၣ်နီၤ ဟ့ၣ်နကိး နီၢ်ဟ့ၣ်နကိးလၢပှၤတၢ်သးဝံၣ်သးအဂီၢ်န့ၣ် တမ့ၢ်ထဲလၢ ပှၤသးဝံၣ် ပှၤဟၢဖၢသးဝံၣ်တၢ်အီၣ်တၢ်အီဘၣ်. ပှၤလၢအလိၣ်ဘၣ်ဝဲဒၣ်တၢ်ကဟုကယာ်မ့ၢ်ဂ့ၤ တၢ်အဲၣ်မ့ၢ်ဂ့ၤ အလီၢ်အိၣ်လၢပကပာ်ဖျါ ဒီးပကဘၣ်ဟ့ၣ်နီၤအီၤန့ၣ်လီၤ. ပမ့ၢ်ဟ့ၣ်နီၤတၢ်အဲၣ်ဒီး အဝဲကပလၢၢ်ဘၣ်တၢ်အဲၣ် ဒီးအဝဲအသးန့ၣ်ကပှဲၤက့ၤဒီးတၢ်အဲၣ်န့ၣ်လီၤ. ဒ်န့ၣ်အသိး မ့ၢ်ကပိာ်ခွါဖိတဂၤ ဖဲလၢပှၤအါဂၤကွၢ်ကပာ်အီၤဆၢကတီၢ်န့ၣ် ကဲထီၣ်ဝဲပှၤအၢဘၣ်ဆၣ် ဖံတဂၤအံၤ အတၢ်ဟ့ၣ်လီၤအီၤတၢ်နာ်န့ၢ်အီၤအဃိသတးန့ၣ်နီၤ အဝဲကဲထီၣ်က့ၤဝဲဒၣ်ပှၤအဂ့ၤန့ၣ်လီၤ. အဃိသတးန့ၣ် အလီၢ်အိၣ်လၢပကဘၣ်ဟ့ၣ်ခီ ပှၤလၢအလိၣ်ဘၣ်ဝဲဒၣ် ပှၤလၢအသးဝံၣ်ဝဲဒၣ်တၢ်အဲၣ်တၢ်ကွံမ့ၢ်ဂ့ၤ, ပှၤလၢအသးဝံၣ်ဝဲဒၣ် တၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤဘၣ်နီၤ, အလီၢ်လၢပကဘၣ်ဟ့ၣ်ခီန့ၣ်လီၤ. ဒီးယဃုတခါခါန့ၣ် ဟဲစိာ်ပှၤဖှီၣ်ဖိယာ်ဖိလၢ ပှၤဘၣ်တၢ်ဟီထီၣ်ကွံာ်အီၤဆူနဟံၣ် ဒ်န့ၣ်အသိးတဲဝဲဒၣ် တုၤနထံၣ်ဘၣ်ပှၤအိၣ်ဘ့ၣ်ဆ့ဒီးဒုးကူဒုးသိးအီၤန့ၣ်နီၤ, ဖဲယထံၣ်ဘၣ်လၢပကဘၣ်သိၣ်လိပှၤလၢပကဘၣ်အဲၣ်မၤဂ့ၤမၤစၢၤပှၤလၢပဃၢၤန့ၣ်လီၤ. ပှၤဘၣ်ကီဘၣ်ခဲ အလီၢ်အိၣ်လၢပကဘၣ်အဲၣ်မၤဂ့ၤမၤစၢၤအီၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ သိၣ်လိပှၤလၢပကဘၣ်အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. ဒ်န့ၣ်အသိးဒီး ဖဲလၢတၢ်အီၣ်ဘူၣ်တဘျီဘၣ်တဘျီန့ၣ် ကစၢ်ခရံာ် ဘၣ်တၢ် ပမ့ၢ်သးကထၢတၢ်မၤဘူၣ်ဘၣ်နီၤ, ဖဲန့ၣ် သရၣ်ဒိၣ်န့ၣ် အဝဲဖးထီၣ်ဝဲထီဘိလီၤမ့ၢ်နီၤ, ယတအိၣ်ဒီးသုကိးမုၢ်နံၤမုၢ်နၤဘၣ်, ပှၤလၢကအိၣ်ဒီးသုန့ၣ် ပှၤဖှီၣ်ဖိယာ်ဖိ ပှၤဆံးကတၢၢ်သ့ၣ်တဖၣ်နီၤ. ဒ်န့ၣ်အသိး လံာ်စီဆှံပာ်ဖျါစ့ၢ်ကီးလၢ သုမ့ၢ်မၤဘၣ်ပှၤအဆံးလၢကျါန့ၣ် မ့ၢ်သုမၤဘၣ်ယၤလီၤ. ဖဲအံၤပာ်ဖျါဝဲဒၣ် လၢပကဘၣ်ဟ့ၣ်ခီဟ့ၣ်နီၤတၢ်လၢပှၤဖှီၣ်ဖိယာ်ဖိသ့ၣ်တဖၣ်, ပကဘၣ်အဲၣ်မၤဂ့ၤမၤစၢၤပှၤလၢပခိၣ်ပဃၢၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဘၣ်နီၤ တဘျီခီန့ၣ် ပဆိကမိၣ်သးလၢပနါလံနီၤ, ပှၤလၢအနါန့ၢ်ပှၤန့ၣ်အိၣ်ဒံးဝဲဒၣ်. အဃိသတးန့ၣ် အလီၢ်အိၣ်လၢ ဖဲပသ့ဘၣ်နီၤ, ဖဲပသ့န့ၣ် ပကဘၣ်အဲၣ်မၤဂ့ၤမၤစၢၤစ့ၢ်ကီးပှၤလၢပခိၣ်ပဃၢၤန့ၣ်လီၤ. မ့ၢ်တၢ်လၢအဘၣ်ယွၤအသးစ့ၢ်ကီးန့ၣ်လီၤ. ဒီးလၢအကတၢၢ်တခါန့ၣ်ဒီး လၢနတပာ်တဒၢဘၣ်နသးဒီးနမူဒံးတံၢ်ဘၣ်နီၤ, ဖဲအံၤန့ၣ် ကိးနဲစစးအံၤဒီးသူၣ်ကိးဘၣ်နီၤ, ယထံၣ်ဖဲအံၤ ဘၣ်မနုၤသးလဲၣ်န့ၣ် ပဝဲသ့ၣ်တဖၣ်န့ၣ် ပအိၣ်တပိာ်တလိာ် ပဒဲတဒုတသ့ဘၣ်ဘၣ်နီၤ, ပှၤလၢပဘူးပတံၢ် ပဘူးပတံၢ်န့ၣ် ပကဘၣ်ဘၣ်ထွဲဒီးအီၤလီၤ. တၢ်လၢမ့ၢ်ဟဲဘၣ်အဝဲ ဒိလီၤ, ပမ့ၢ်ကွၢ်တၢ်ဒိမ့ၢ်နီၤ ခံဘီတဖျၢၣ်န့ၣ် အဝဲကအိၣ်ဝဲဒၣ် ဒိၣ်ရ့မံဖါစိလါထံဒိ, ဒီးဖဲန့ၣ်န့ၣ်နီၤ မ့ၢ်သီၣ်ဝဲဒၣ်ကိးဖျၢၣ်ဒဲးမးနကနၣ်မုာ်လီၤ. ဒိၣ်တဖျၢၣ်မ့ၢ်ဟါမၢ်စ့ၢ်ကီးနကနၣ်တမုာ်ဘၣ်, ထံဖျၢၣ်မ့ၢ်ဟါမၢ်စ့ၢ်ကီးနကနၣ်တမုာ်ဘၣ်, မ့ၢ်ဟ့ၣ်ထီၣ်အကလုၢ်ဃူဃူဖိးဖိးမးန့ၣ် အဝဲဟးမုၢ်နံၤကၢ်ဒီးနကနၣ်မုာ်န့ၣ်လီၤ. ဒီးဖဲအံၤပကထံၣ်ဘၣ်စ့ၢ်ကီး ပဝဲစ့ၢ်ကီး ပမ့ၢ်ကွၢ်ဖဲတၢကရံၣ်သူးအဆၢဒိၣ် 12 အဆၢဖိ 12 န့ၣ်နီၤ တဲဘၣ်ပှၤဒီး အဂ့ၢ်ဒ်အံၤ, အိၣ်ဒီးအက့ၢ်အဂီၤအါမံၤ, ဒီးနီၢ်တဂၤအက့ၢ်အဂီၤအိၣ်အါမံၤအါမံၤ အါမံၤဘၣ်ဆၣ်ဒီး မ့ၢ်နီၢ်တဂၤဃီအသိးန့ၣ် ခရံာ်မ့ၢ်စ့ၢ်ကီးတၢ်ဒ်န့ၣ်အသိးန့ၣ်လီၤ. ခရံာ်ဒိလီၤပှၤလၢပမ့ၢ်တၢ်တမံၤဃီလၢခရံာ်အပူၤန့ၣ်လီၤ. ဒီး အဃိသတးန့ၣ် ပမံဘၣ်တဂၤန့ၣ် ပဝဲတဂၤပကွၢ်ကပၤတသ့ဘၣ်, ပတဲတၢ်ဒိဘၣ်နီၤ ပိာ်လၢဟံၣ်ဒူၣ်တဒူၣ်အပူၤ, ဖိတဂၤမ့ၢ်တပိာ်ကျဲန့ၣ် ဒီပုၢ်ဝဲၢ်သ့ၣ်တဖၣ် ကဘၣ်ဟံးစုနဲၣ်ကျဲအီၤ, ကဘၣ်ကွဲ, ကဘၣ် ပကတဲလဲၣ် ကဘၣ်ဆှၢက့ၤအီၤလၢကျဲအဘၣ်, ဒ်န့ၣ်အသိး လၢမိၢ်တၢ်အိၣ်ဖှိၣ်ပူၤစ့ၢ်ကီးဘၣ်နီၤ, ပတၢ်အိၣ်ဖှိၣ်ဖိသ့ၣ်တဖၣ် တဂၤန့ၣ် မ့ၢ်လဲၤကနူၤကပၤန့ၣ်နီၤ, ပတဲလၢအတဘၣ်စဲၤဃါဒီးပှၤတသ့ဘၣ်ဘၣ်နီၤ, မ့ၢ်ဂ့ၢ်ဒ်လဲၣ် ပမ့ၢ်တၢ်တမံၤဃီလၢခရံာ်အဃိသတးန့ၣ် ခီဖျိလၢပမ့ၢ်ကွၢ်ကပၤအီၤန့ၣ် ကဘၣ် မုၢ်တနံၤန့ၣ်နီၤ ကဘၣ်ကီဘၣ်ခဲဒီး ပကတဲလဲၣ် ပတၢ်အိၣ်ဖှိၣ် မ့မ့ၢ်ပှၤပှၤကလုာ် ပတၢ်ကရၢကရိသ့ၣ်တဖၣ်အဃိသတးန့ၣ်နီၤ, ဖဲအံၤ ပာ်တဒၢနသးဒီးနဘူးနတံၢ်, လၢနတပာ်တဒၢဘၣ်နသးဒီးနဘူးနတံၢ် မ့ၢ်ဒၣ်ပဘူးပတံၢ်ခဲလၢာ်လီၤ. အလီၢ်အိၣ်လၢပကဘၣ် ကၢၤဃာ်လီၤပသး, ပကဘၣ်ဟံးစုနဲၣ်ကျဲလီၤပသး, ပကဘၣ်ပၢပၢၤဃာ်လီၤပသးလၢကစၢ်ယွၤကလုၢ်ကထါ ဒဲးလိလိာ်ပသး, မ့ၢ်ဂ့ၢ်ဒ်လဲၣ် ပမ့ၢ်ဟးဂီၤတဂၤန့ၣ် ပနီၤ ငခုံးမးတဂၤ တလ့ၢ်လီၤကပိာ်မ့ၢ်နီၤ, ပမ့ၢ်ဟးဂီၤတဂၤန့ၣ်နီၤ တၢ်လီၤမုၢ်လီၤပာ်သ့ၣ်တဖၣ်ကအိၣ်ဝဲဒၣ်, ဒ်န့ၣ်အသိး တၢ်စံးတၢ်ကတိၤ ပှၤကတိၤဒုၣ်ဒွဲၣ်ပှၤ, ကဟဲဘၣ်လၢပဟံၣ်ဖိဃီဖိ ပတၢ်ကရၢကရိ ပတၢ်အိၣ်ဖှိၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ် အလီၢ်အိၣ်လၢပကဘၣ်အံးထွဲကွၢ်ထွဲလိာ်ပသး, ပကဘၣ်မၤဂ့ၤမၤစၢၤလိာ်ပသး, ပကဘၣ်နဲၣ်လိလိာ်ပသး, ပကဘၣ်ကၢၤဃာ်လိာ်ပသးလၢကစၢ်ယွၤကလုၢ်ကထါန့ၣ်လီၤ. အဃိသတးန့ၣ် တဂီၤညါအံၤ ပသးအိၣ်ဟ့ၣ်ဂံၢ်ဘါလိာ်ဒၣ်ပသး ဒ်သိးပတၢ်ဒုၣ်တၢ်အီၣ်ကမ့ၢ်တၢ်ဘၣ်ယွၤအသးန့ၣ်နီၤ, မ်ပကဃ့ၢ်လီၤကွံာ်တၢ်အၢအပျံၤသ့ၣ်တဖၣ်လၢပသးပူၤ, တကးဒံးဘၣ် ပကဘ့ၣ်ကွံာ်တၢ်ဝံဃၢသ့ၣ်တဖၣ်, ဒ်န့ၣ်အသိး ပကမၤထူၣ်ဖျဲးပှၤလၢတၢ်မၤအၢသ့ၣ်တဖၣ်, တကးဒံးဘၣ်မ့ၢ်နီၤ ပကမၤကၤကွံာ်နီၣ်ယိာ်ဘိ ကိးဘိဒဲးလၢပသးပူၤ, လၢအိၣ်လၢအမ့ၢ်တၢ်ပာ်ထီၣ်ထီသးသ့ၣ်တဖၣ်, တကးဒံးဘၣ်နီၤ ပကနီၤဟ့ၣ်စ့ၢ်ကီးတၢ်လၢအအိၣ်ဒီးပှၤလၢပခိၣ်ပဃၢၤ, အဲၣ်မၤဂ့ၤမၤစၢၤတၢ်, ဒီး ဟံးစုနဲၣ်ကျဲ, ဟံးစုနဲၣ်ကျဲဒီးကဟုကယာ်လိာ်ပသးကဒဲကဒဲန့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်ပသးန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.